ပှၤခံဂၤအံၤ န့ၢ်အီၣ်ညၣ်အါလီၤ သးခုတံၢ်ညါန့ၣ်, အဲၣ်လိာ်သးဒိၣ်ယၤပှၤခံဂၤ, ဒ်ဘၣ်, ညၣ်ဘၢပျိၤ ညၣ်ဘၢပျိၤ, ဝဲဒုးဝဲလၢအီၣ်ညၣ်ဘၢပျိၤမ့ၢ်ဝံၣ်တဂၤလၢထံကျိပူၤဒီးဝဲ, ဟဲတၢ်နကဲ YouTuber နဘၣ်ဆဲးပျံၤသး နက့ဆဲးပျံၤ, နဟဲကွၢ်လံကဲဒံးမး, ဒီပုၢ်ဝဲၢ်, နဟဲကွၢ်ဘိးဘိးအံၤ ဆွဲဖိဃ့တဒီဖိဃ့ညၣ်ဘၢပျိၤဖးန့ၢ်စိပြးဝဲဒီး ထၢထီၣ်ညၣ်လံဒီပုၢ်ဝဲၢ်, တနံၤညါအံၤန့ၣ် ပဟဲဃုအီၣ်ပှၤတနီၤ ဟဲကဝဲၢ်အီၣ်ညၣ်တနီၤ ဟဲထၢအီၣ်ဆၢတနီၤဘၣ်ဒီပုၢ်ဝဲၢ်, ဖးန့ၢ်ဒၣ်အံၤ, ဖဲညၣ်အံၤဒုးသံဃုာ်လီၤညၣ်ဘၢပျိၤဖိလံဒီပုၢ်ဝဲၢ်, ညၣ်ဘၢပျိၤ အ့န့ၣ်ဒီဃာ်ဒီး ညၣ်ဖိလဲၤလဲၤ, အ့ ကျိးဆံၣ်ဒီး, အိ အတၢ်အံၤသးတနီၤလၢပျီၢ်ဒီး, ပှၤ နဆံၣ်နၤဒုး နခိၣ်တၢ်ခံလီၤဘျၢဖဲန့ၣ်ဒီး, ပှၤဃုညၣ်ဖိစဲးနီၣ်, အဲလၢန့ၣ်ဘၣ်, ဝဲကီၢ်သီပှၤလံၤခွါဃုညၣ်ထံဆါဒီးဝဲ, ဘၢပျိၤလဲၤလဲၤ, ဘၢပျိၤနကွၢ်အံၤ, ပှၤဃုညၣ်ဖိမဲာ်သၣ်တဘ့ၣ်နကွၢ်ဒ်, ဖးန့ၢ်ဒီး, ညၣ်ဘၢပျိၤနက့ၤဘၢဒုး, နဃုဝဲယဲဘၣ်ကြီဘၣ်, ဘၣ်သးခုတၢ်အဆၢဒ်, ကဆါဒုး ကဆါပှ့ၤ, ဒီဖှဲးဒုးဝဲ, လၢထံကျိကပၤအံၤ ဟဲဃုညၣ်လၢဖှဲးစံတဖှဲး, ဝဲသ့ဃီလီၤညၣ်လၢထံကျိပူၤ, ယီၤဃီလံ ဖိစံယီၤဃီလံ, ဖဲညါအံၤဒုး ဒီပုၢ်ဝဲၢ်ပဖျီလီၤလံ ဖဲညါအံၤဒုး, တနံၤညါအံၤ နာ်က့သ့ၣ်န့ၣ် အဝဲဒၣ်ဒီပုၢ်ဝဲၢ် အဝဲဒၣ် ပပာ်ဖှိၣ်ထီၣ်သးလၢဖှဲးစံလၢအသီတဝီမး, လၢ တမူတကိးဒီပုၢ်ဒီဝဲၢ်န့ၣ် ပကလဲၤဃုအီၣ်ဝဲဒၣ် ညၣ်လၢအသီတဘျီလီၤမး, ပကလဲၤဃုအီၣ်ပှၤ, ပကလဲၤကဝဲၢ်အီၣ်ညၣ်လၢသွ့မးဒီပုၢ်ဝဲၢ်, အဝဲဒၣ် တနံၤညါဟီန့ၣ် ပဟဲဝဲဒၣ်မၤသး ပပှၤနီၣ်ဂံၢ်အါတကဲး, အဃိန့ၣ် ပကလဲၤထံၣ်လိာ်သးလၢညၣ်လီၢ်နီၤဒီပုၢ်ဝဲၢ်နီၤ, ခဲန့ၣ်ဒုး အဝဲယီၢ်လီၤဝဲဒၣ်က့ၤလၢ ပှၢ်ပူၤလၢဖဲခိၣ်လံမးဒီပုၢ်ဝဲၢ်နီၤ, အဃိန့ၣ် မ့ၢ်လၢတုၤလၢညၣ်လီၢ်ဒုး ပကထံၣ်လိာ်သးလၢသီတဝီလီၤ, ခဲန့ၣ်န့ၣ် ပကလဲၤသကိးမးဒီပုၢ်ဝဲၢ်နီၤ ပကလဲၤဃုအီၣ်လိာ်လၢ တၢ်ဒိးတၢ်လၣ်သ့ၣ်မး, ကယဲၢ်မ့ၢ်ပထံၣ်န့ၣ် ထံၣ်ဘီၣ်ဒီး ဃုဘီၣ်ထံၣ်တၢ်ဒိးတၢ်လၣ်ဒီး ဒၢးတၢ်ဒိးတၢ်လၣ်မးနီၤ, ခဲန့ၣ်ဒီပုၢ်ဝဲၢ်ပယီၢ်ဃီလံ, ထံၣ်လိာ်သးဒီပုၢ်ဝဲၢ်နီၤ, ထံၣ်လိာ်သးလၢဆူညါတတီၤဒီး အဖၢစံယီၢ်လီၤတၢ်ဖီလာ်န့ၣ်ဧါ, လၢဝဲဝံပှၤတနီၤ လၢဝံသွ့တနီၤ, အဝဲဒုးတဘျီညါဒုးဖၢစံတီကဲး, ဖဲညါဒုးပယီၢ်ဃီလံဒီပုၢ်ဝဲၢ် ယီၢ်ဃီလၢညၣ်ကမၤလံ, ထံၣ်လိာ်သးလၢဆူမဲာ်ညါနီၤဒီပုၢ်ဝဲၢ်နီၤ, အဝဲကဘၣ်ပြးကဘၣ်ဖးန့ၢ်လီၤ, ဝဲလၢန့ၣ် ဝဲမၤလၢ ဝဲကဝဲၢ်သွ့နီၤ ဝဲကဝဲၢ်ညၣ်ဖးန့ၢ်လီၤအံၤ, တၢ်တမ့ၢ်ဝဲကလီကလးဘၣ် နကွၢ်လၢခီၣ်ဖံးလၢသွ့ဒုး ဝဲကမၤမုာ်မၤနီၢ်လီၤ တမ့ၢ်ထးမတၤနီတစဲးဘၣ်အံၤ, လၢန့ၣ်ယတံနာ်က့ဆ့ဆိသးလၢညၣ်ကုဖျၢၣ်, ဖးန့ၢ်ဖးန့ၢ်, ထံကျိဖျိလီၤယွၤဘၣ်ဒီပုၢ်ဝဲၢ်ဧၢ, အဝဲဖျါညါ ခုၣ်ယုၢ်မုာ်ပၢၢ်န့ၣ် ဖဲညါဒုးပကလဲၤလီၤလၢတၢ်မဲာ်ညါလီၤဒီပုၢ်ဝဲၢ်ဧၢ, ပကလဲၤလီၤပာ်လၢတၢ်လီၢ်လၢပဃုထၢပာ်မး, ပှၤထံခီၣ်ပၢၢ်ထီၣ်ညါကဲးဖိဒၣ်အံၤ, ဖဲညါအံၤဒုး ဖၢစံဟဲတုၤဝဲဒၣ်လၢထံကျိဖိကၢၢ်ခိၣ်လံ, အဝဲဒၣ်ပအိၣ်ဘှံးအိၣ်သါတကၠိဖိမး တၢ်ပဘၣ်ဟးတကၠိဖိညါဒီး, လၢန့ၣ်ထံကျိဖိယွၤလီၤလၢတၢ်ကပၤန့ၣ် တၢ်စုလီၤသီဒံးမး မ့ၢ်တၢ်စုမံဒိၣ်ဒုးထံပှဲၤတးဒီပုၢ်ဝဲၢ် အန့ၣ်ဒုး လုာ်ကွၢ်စုဘီၣ်တနီၤ အဝဲကတဲာ်ကတီၤထီၣ်ဘၣ်သးဒံးမး ပကလဲၤဟီလၢ တၢ်လီၢ်လၢကီၢ်စံးပာ်တၢ်လီၢ်ဒံးမး, ဖးန့ၢ်ဒီးဝဲဒီပုၢ်ဝဲၢ်, ဝဲကွံာ်ပှၤဖိစဲးနီၣ်လၢ မဲနီၣ်အါနီၤအံၤ, အဝဲအံၤ ပဘၣ်ဟဲ ပဘၣ်လဲၤကိးညါဒၣ်အံၤတကူတကၢ်မးအံၤလီၤ, လၢမဲရမးယါန့ၣ် ဝဲဖဲညါဒီးဝဲ ဆ့ဆိပှၤမၤဝဲဒၣ်တလၢ်ဂ့ၤမးဝဲ, ဝဲန့ၣ်မးတမၤလိမုာ်နီၤလီၤဘၣ်ဒီး, ဖဲအံၤဒွးဘါအံၤ ဝဲကဆ့ဆိလိာ်သးလၢအံၤ, ကဲယါ, ပြူၤ အဝဲန့ၣ်ပမၤဝဲအဒိလီၤမးနီၤ တမ့ၢ်နီၢ်ကီၢ်ဒံးဘၣ်, တၢ်ဝဲတမ့ၢ်တၢ်လီၢ်လၢပကျဲတၢ်လီၢ်ဒံးဘၣ်မး, ပကၠီၤလိစုကၠီၤလိခီၣ်တစဲးမးမး, ပှၤကစၢ် ပှၤကစၢ်ဟဲကိးဒီးအခိၣ်န့ၣ်ဧါ, ကီၢ်သးဝးလံၤခီဟဲကိး အိၣ်ဝဲတဒီၣ်ဃ့ဒ်လဲၣ်နၤန့ၣ်, န့ၣ်လၢဆွဲသ့ၣ်ဒီး, လီၤဃံၤယၤတဂၤန့ၣ်, လီၤဃံၤလီၤဒီး, ပှၤကဝဲၢ်ညၣ်ဖိမနီၤ လီၤဃံၤမးမး, ဆွဲလဲၤလဲၤဆွဲဖးန့ၣ်တဘ့ၣ်ဘ့ၣ်, အပၢ် ဖဲညါအံၤဒုး ပတအီၣ်ညၣ်လၢၤဘၣ် ပကအီၣ်လၢဆွဲလီၤ, ဖဲဖဲထဲမးထဲလဲၣ်လံ, န့ၣ်ဆွဲ စံၣ်လီၤဆွဲဆွဲ, နဒိ နဒိ အဝဲကစံၣ်တရိလၢာ်လံ, လံဘ့ၣ်မးဘီကံၣ်ဆွဲတဘ့ၣ်ဒုး, ဘၣ်ထွဲန့ၣ်ဆွဲဖိဝဲ, ဆွဲဖိ ဆွဲဖိ, ဆွဲဖိ လံတဘ့ၣ်, ဆွဲလဲၤလဲၤ ဘၣ်အီၣ်အံၤဆွဲလီၤ, ထံဒိၣ်လံဒီး, လံ, ဆွဲတ့ၢ်ပဲ ကၠူဒီးဝဲဆွဲလဲၤလဲၤဒီး, တံၤထဲဆွဲမုၢ်နီၢ်န့ၣ် ဒီးချ့တၢ်တန့ၢ်ညါလူၢ်နီတဘိဧါ, ပှၤဖဲညါအံၤဒုး, တၢ်လၢတတၢ်ပဟဲကွၢ်စူၣ်န့ၣ် အဝဲဒၣ်ထံအိၣ်မးတချၢးတချၢးမး အဝဲခဲန့ၣ် တၢ်စူၤလီၤဒ်ထံထီၣ်ပၢၢ်လၢာ်ဒီး, ဖးန့ၣ်, ဟဲဃုညၣ်ကဲထီၣ်လၢ ဟဲဃုအဆွဲနၤလဲၣ်, ဃၣ်ချ့သ့ၣ်ဝဲဒၣ်သ့ၣ်ဒၣ်လီၤဒီး, ဃုညၣ်န့ၣ်လၢဆွဲယၤ, တၢ်အံၤနီၢ်ကီၢ်ဒီပုၢ်ဝဲၢ်လၢညါန့ၣ်, ထံခီၣ်ထီၣ်တပၢၢ်တဂၤမး, အိၣ်တချၢးတချၢးဘၣ်တၢ်စူၤလီၤဒ် ပဟဲကွၢ်ဒ် တၢ်တိာ်တၢ်မုၢ်လၢ်ခီၣ်ဘိကတပျးဒီး, ညါအံၤဒုးသွ့ကစၢ်ဖုလီၤလံ မ့ၢ်လူၤတရီးဟီမုၢ်, ဟဲထီၣ်ထီၣ်တိလၢထံချၢးတချၢးဒီးဝဲ, တိထံချၢးယဲဒုး ဘၣ်ဘျၢၣ်ဒီးညၣ်ဖိဖၠါလီၤဝဲဒုး ဝဲဝဲတရီးသွ့ပ့ဖံဝဲ, တၢ်မၤလိဖိစံၣ်လီၤယါအံၤကၢ်ဝဲလဲၣ်, ဟဲလဲၣ်, ဒီဒူၣ်ဧါ, ညၣ်ဘၢပလိာ်ဝဲန့ၣ်, ဝဲထၢညၣ်ဖိစဲးနီၣ်လၢလဲၤလီၤအံၤ, ညၣ်တဘ့ၣ်ဘ့ၣ်သးကီၤ, ဖးန့ၣ်လီၤအံၤ, ညၣ်ဘၢပလိာ် ဘၢပလိာ်, ညၣ်လူၤနီၣ်ဒံးဘၣ်, လဲၣ်, ညၣ်လီၤတဲ, ဝဲယတံၤနၤယထၢညၣ်တပှၢ်န့ၣ်ဝဲ ပှၤခံဂၤ ဃုအီၣ်ညၣ် ဃုအီၣ်ဒ့ၣ်ထံဆါလီၤခံဂၤ, ပှၤဒီဖိပၢ်သၢဂၤအံၤ အဲၣ်လိာ်သးဂ့ၤမး ပှၤသၢဂၤအံၤဒုး, န့ၢ်အီၣ်ဆွဲဖိတဒီဖိတကုလံ, အိၣ်တ့ၢ်ဒံးညၣ်ဘၢပလိာ်တဘိဒီးဝဲ, အိၣ်တ့ၢ်ဒံးဖှဲးစံလၢတၢ်ဖီခိၣ်လဲၤဃုအီၣ်ပှၤတဟဲက့ၤဒီး ဘၣ်လဲၤကွၢ်စူၣ်အီၤတဖျါန့ၣ် ညၣ်ဖိဆွဲဖိလဲၤလဲၤန့ၣ်ဝဲ, အဝဲနဖီထံဆၢကွံာ်လီၤဝဲ, ဖးန့ၣ်ပြးတတးလီၤဝဲန့ၣ်. ညၣ်ဘၢပလိာ် ညၣ်ဘၢပလိာ်, အဝဲဒုးဝဲလၢအီၣ်ညၣ်ဘၢပလိာ်မ့ၢ်ဝံၣ်တဂၤလၢထံကျိပူၤဒီးဝဲ, တၢ်နကဲ YouTuber နဘၣ်ဆဲးပျံၤသးတထံၣ်ဆဲးပျံၤ, နဟဲကွၢ်လံကဲဒံးမး, ဒီပုၢ်ဝဲၢ်, နဟဲကွၢ်ဘိဘိအံၤ, ဆွဲဖိဃ့ဒီးဒီဖိဃ့ ညၣ်ဘၢပလိာ်ဖးန့ၣ်စိးပြးဝဲဒီး ထၢထီၣ်ညၣ်လံဒီပုၢ်ဝဲၢ်, တနံၤညါအံၤန့ၣ် ပဟဲဃုအီၣ်ပှၤတနီၤ ဟဲကဝဲၢ်အီၣ်ညၣ်တနီၤ ဟဲထၢအီၣ်ဆၢၣ်တနီၤဘၣ်ဒီပုၢ်ဝဲၢ်, ဖးန့ၣ်ဒၣ်အံၤ, ဖဲညါအံၤဒုးသံဃုာ်လီၤညၣ်ဘၢပလိာ်ဖိလံဒီပုၢ်ဝဲၢ်, ညၣ်ဘၢပလိာ်အ့န့ၣ်ဒီဃာ်ဒီး ညၣ်ဖိလဲၤလဲၤ, ဟ့ၣ်ကျီၢ်ဆံၣ်ဒီး, အိၣ် နတၢ်အံၤသးတနီၤလၢပျီၢ်ဒီး, နဆံၣ်နၤဒုး နခိၣ်တၢ်ခံလီၤဘျၢဖဲန့ၣ်ဒီး, ပှၤဃုညၣ်ဖိစဲးနီၣ်, အဲလၢန့ၣ်ဘၣ်, ဝဲကီၢ်သီးပှၤလံၤခွါဃုညၣ်ထံဆါဒီးဝဲ, ဘၢပလိာ်လဲၤလဲၤ, ဘၢပလိာ်နကွၢ်အံၤ, ပှၤဃုညၣ်ဖိမဲာ်သၣ်တဘ့ၣ်နကွၢ်ဒ်, ဖးန့ၣ်ဒီး, ညၣ်ဘၢပလိာ်နက့ၤဘၢ ဒုး, က့ၤဆါဒုး ကစၢ်ပှ့ၤ, ဒီဖှဲးဒုးဝဲ, လၢထံကျိကပၤအံၤ ဟဲဃုညၣ်လၢဖှဲးစံတဖှဲး, ဝဲသ့ဃီလီၤညၣ်လၢထံကျိပူၤန့ၣ်, အဝဲအံၤမးန့ၣ် ဟူးတဝီလီၤနကွၢ်ဒ်, ညၣ်ဘၢပလိာ်လဲၤလဲၤ, ဖဲန့ၣ်ဒီးဝဲအံၤမးပဟူးတဝီလီၤနီၤ, မ့ၢ်ညါတကးကးဘၣ် မ့ၢ်ညၣ်ဒီကု, ဖဲန့ၣ် ဖဲန့ၣ်, ဝဲဝဲလံ ကွံာ်ပှၤဖိဟဲက့ၤလံနၤ ဟဲက့ၤဘၣ်ညၣ်တပၣ်ဘၣ်, ပၣ်ဘၣ်ဟီလၢတၢ်ဒိးတၢ်လၣ်ဒီး, ဆိကမိၣ်သးကလဲၤပိာ်ကၠိနသုဒီးနသုဟဲက့ၤအီၤလံ လၢန့ၣ်အပှၤတဘ့ၣ် ဆိကမိၣ်ကလဲၤပိာ်ကၠိဖှဲးစံဒီး ဖှဲးစံဟဲက့ၤတုၤလံဒီးဝဲ, ဘၣ်လဲၣ်ဘၣ်လဲၣ်ပိာ်ကၠိအံၤ, တၢ်ဒိးတၢ်ဒိး, လၢဟဲဒိးနညၣ်တပူၤန့ၣ်မး, နပာ်ညၣ်ထၢၣ်ပူၤဧါ, ဖှဲးစံဟဲက့ၤကၠီၤလၢ ညၣ်ဖိဝါတဘ့ၣ်ခံဘ့ၣ်နကွၢ်ဒီးဝဲ, အဝဲသ့ၣ်လၢဟူးပှၤလၢတၢ်ဖီခိၣ်န့ၣ်လၢညၣ်ဖိဝါဒီးဖးန့ၣ်ဒီးခံ, ညၣ်ဖိဝါလဲၤလဲၤ ပှၤလဲၤကွံာ်ပှၤလၢတၢ်ဖီခိၣ်တဖှဲးန့ၣ်, ဖးန့ၣ်ဖးန့ၣ်, တုၤလံတဂၤဒီးဝဲအီၣ်တၢ်ဒိးတၢ်လၣ်ဝံၣ်မး, အဝဲနာ်က့သ့ၣ်တလီၤဆီလၢယၤဘၣ် ဖးသီခါလၢ်အံၤလီၤ ယဃဲတဘျီဘျီဒီး, သီခါလၢ်ခံဘျီသီခါလၢ် နာ်က့အီၣ်ဝံၣ်ဖးန့ၣ်လီၤဒီးဝဲကသံၣ်ကပၢ်ယၤအံၤ အီၣ်သီခါလၢ်မ့ၢ်ဝံၣ်ဒုးဒီပုၢ်ဝဲၢ်ဧၢလံ, သီခါလၢ်ဒီလုၢ်အံၤ, ခဲန့ၣ်န့ၣ် ပကဒဲးအီၣ်ဝဲဒၣ်ယၤလၢ်လီၤ ပကအီၣ်မ့ၤလၢယၤလၢ်ပူၤမးဒီပုၢ်ဝဲၢ်, လၢအံၤနီၤဒီပုၢ်ဝဲၢ် ဖဲမုၢ်ကီၢ်န့ၣ် ယလဲၤဒဲးအီၣ်ဝဲဒၣ်သီခါလၢ်မး, သီခါလၢ်ဒုးအီၣ်မ့ၤဝံၣ်ဒုးဒီဒူၣ်ဒီပုၢ်ဝဲၢ် ယၤဒုး ဖဲတဘျီအံၤခံဘျီအံၤ, မ့ၢ်ဟဲလၢပှၢ်ကျါဒုးသီခါလၢ်ကဘၣ်ပၢ်မး အဝဲန့ၣ်ဒုး ဖးန့ၣ်လီၤဝဲန့ၣ်, လၢဘီၣ်သ့ၣ် လၢတၢ်မံၤကၠူၣ်သၣ် တဒၢၣ်သၣ် ဖးန့ၣ်, တဘျီခီနကိးတၢ်ကမၣ်အံၤမး, ဖးန့ၣ် ဖးန့ၣ်, ခိးချ့န့ၢ်တၢ်ဒိးဒီဒူၣ်ဒီး, တၢ်န့ၣ်ဃၢမံၤဘိဒီးသူလ့ၤဘိဒီးဝဲ, ပှၤမ့ၢ်ထံၣ်ဘၣ်သူလ့ၤဘိဒီးဃၢမံၤဘိန့ၣ် ပာ်နီၣ်ပာ်နီၤ, တၢ်ဒိးတၢ်လၣ်လဲၤလဲၤဝဲ, ဖးန့ၣ် ဖးန့ၣ်, လၢန့ၣ် ဘီၣ်ဒုးအီၣ်ဝံၣ်ပှဲၤလီၤမး မ့ၢ်အဲၣ်ဒိးဘီၣ်အါဒီးန့ၣ်ဒံး, တၢ်မ့ၢ်သးဟဲဘီၣ်အီၣ်ဘီၣ်အဘျီအါလီၤဒုး အီၣ်ဘီၣ်တပ့ၢ်လီၤ, မ့ၢ်န့ၢ်ဝဲဒၣ် တဖီဆံၣ်ဖိတန့ၢ်လီၤမး မ့ၢ်ဘီၣ်ဒီး ဆၢညါဒီးဝဲလဲၤဃုဝဲဒၣ် တၢ်ဒိးတၢ်လၣ်ဝံၤလီၤဒီး ဟဲက့ၤသရဲးဘီၣ်ဘ့ၣ်မး, ဘီၣ်လဲၤလဲၤအီၣ်ဘီၣ်မ့ၢ်ဝံၣ်တဂၤဒီး ဝဲတဲ ကျဲ တဲဘၣ်မၤမံၤဘၣ်ပျဲမးမးန့ၣ် ဘီၣ်လဲၤလဲၤဒီးဝဲ ဒီကူဒီဃာ် လံ အိၣ်လၢပိာ်တရီဒီးပိာ်ကမံၤဒီး ဃၢမံၤပျိ ဘီၣ်ဒီဃာ် ဘီလၢလၢဒီပုၢ်ဝဲၢ်အံၤ, အဝဲဒီပုၢ်ဝဲၢ်ခဲကနံၣ်အံၤဒုး အဝဲဒၣ်ပဃုအီၣ်ဝဲဒၣ် ဆွဲၣ်ဖိ, ဆွဲၣ်ဖိဃံ တဒီဖိဃံ ညၣ်ဖိဃံဝံၤလံမးနီၤ, အဝဲဒၣ်ဖဲညါအံၤဒုး ပဟဲက့ၤပာ်ဖှိၣ်သရၣ်သးမး ပဟဲက့ၤသံဃုာ်ကၠီဝဲဒၣ် ညၣ်အ့ၣ်ညၣ်ဆံၣ်ဟီၣ်ခိၣ်ကပ့ၤမး, အခဲနီၤ ဒီပုၢ်ဝဲၢ်နီၤ ဒ်တဲညီနုၢ်အသိးလီၤ ပကထံၣ်လိာ်သးလၢ အသီတဘျီကဒီး, လၢတၢ်မူလၢအသီတယုၢ်မးနီၤ, အိၣ်ဆူၣ်အိၣ်ချ့ကိးဂၤဒဲး ပြးဒီပုၢ်ဝဲၢ် ထံၣ်လိာ်သးလၢအသီတဘျီဒီး.